နၤလီၤဂ့ၤ နၤလီၤဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တခီညါအံၤ ဘၣ်မၤလၢဖၣ်ကပူၤနၤ မၤသး အဝဲဒၣ်အိၣ်ဒီးတၢ်ပူၤဖိဘျီ အိးထီၣ်ဒီးဖၣ်လိန့ၣ် မၤသးတၢ်ခံစဲးဖိ မ့ၢ်အိၣ်လၢတၢ်ကိးပူၤပှၤတၢ်ကိၢ်နၤ. ဒီပုၢ်ဝဲၢ်သ့ၣ် တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်ပယီၤသုးဟဲတ့ၢ်လီၤတၢ်စုကဝဲၤ ဒီးတၢ်အီၣ်တၢ်အီလၢလ့က့ၣ်ဒီး ဝ့ၢ်တၢ်ပာ်သုးကလၢၤအခါ KNLA ဒီးသုးပာ်ဖှိၣ်တဖၣ်မၤန့ၢ်ကွံာ်အတၢ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ပယီၤန့ၣ်လဲၤတၢၤလီၤန့ၢ်ဝဲဒၣ်အပှၤသ့ၣ်တဖၣ်န့ၣ် တၢ်အီၣ်တၢ်အီတဲဝဲဒၣ် ဒီးတၢ်စုကဝဲၤသ့ၣ်တဖၣ် ဘၣ်ဆၣ်နာ်က့အတၢ်န့ၣ်မ့ၢ်လဲၤငွေလီၤဖဲလဲၣ်တီၤလဲၣ်သ့ၣ်ညါဘၣ်, ကဲထီၣ်က့ၤလၢနစီကဒူလံၤအတၢ်ဃီတၢ်ဃီ, တၢ်ကစီၣ်ကွဲးလီၤဝဲဒၣ်ဖဲလါအ့ဖြ့ၣ် 9 သီ 2026 ဖဲတၢ်တနံၤညါအံၤလီၤ. ဒီးမ့ၢ်တၢ်သးခုလီၤ, ပဆၢမုၢ်လၢ်လၢ အဝဲကလဲၤတၢၤလီၤဝဲဒၣ်မ့ၢ်အါဃီ, ကကဲထီၣ်ဒၣ်ဝဲဒၣ်ပတၢ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ကညီဒီကလုာ်စၢဖှိၣ်ကရၢသုးက့တၢ ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤ ပယီၤသုးတဖၣ်ဟဲတ့ၢ်လီၤန့ၢ် အပှၤလၢအအိၣ်လၢလ့က့ၣ်ဒီး ဝ့ၢ်တၢ်ပာ် ပကိးလၢတၢ်ပီ သုးကလၢၤတဖၣ်အဂီၢ် လၢတၢ်စုကဝဲၤ ဒီးတၢ်အီၣ်တၢ်အီအခါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တဖၣ် မၤန့ၢ်ကွံာ်အတၢ်အဂ့ၢ်သ့ၣ်ညါဘၣ်လၢ KNU အအိၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုးတၢ် ယဆိကမိၣ်သးကမ့ၢ်ဒ်သိးဒၣ်ပူၤကွံာ်န့ၣ်လီၤ. တၢၤလီၤဝဲဒၣ်ဘူးဘူးဒီးဟဲဝဲတဘူးကံဘၣ်, တၢ်ကဘီယူၤလၢအဟဲတၢၤလီၤတၢ်တဒူၣ်န့ၣ်ဃီ အဝဲအတယူၤချ့ဘၣ်, အယူၤကပှၢလီၤ သီၣ်အီၤကလါဒ်န့ၣ် နကွၢ်ကၠိမးတဖျါထီၣ်ထီၣ်ဘၣ်. အဃိန့ၣ်ဒုးကဘၣ် ပကတဲဒ်လဲၣ် ကဘၣ်စူၣ်ဝဲဒၣ်မ့ၢ်လိၤဘၣ်မး ကၢလီၤဝဲဒၣ်, ဒီးတၢ်ဖးယံၤဖးထီကဲမ့ၢ်ကၢလီၤဝဲ တၢ်တဘၣ်တၢ်ပူၤပှၤထံၣ်က့ဘၣ်ပှၤတဂၤ, တၢ်ထဲ ပှၤထံၣ်တံၢ်တၢ်မၤန့ၣ် တၢ်ပူၤခါတံၢ်မးတပျၢ်ဒံး, အဃိဒၣ်တရံးခါတၢ်ကၢတလၢဒုးအတယုၢ်ယၤ, ကဘၣ်ဖျိးဝဲဒၣ်လၢတၢ်ချၢအိၣ်ဝဲဒၣ်တနီၤက့, အဃိတၢ်န့ၣ် ယဆိကမိၣ်သးလၢအတၢ်ဖျိးလၢ တၢ်ချၢဒူၣ်န့ၣ် နစီကညီမၤန့ၢ်ကွံာ်အတၢ်သွါကလးသုဘၣ် ဝံသးစူၤလီၤ. ဖဲယဖးတၢ်ကစီၣ်ခါဒီး သုကနၢ်ဟူယတၢ်ကစီၣ်က့ၤ, သုကနၢ်ဟူဒီးယကူသီၣ်က့ၤ ကကွၢ်န့ၣ်, အနၤ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်သုးကလၢၤ လၢပယၢၤထီၣ်အီၤလၢအဖီခိၣ်ခံဖျၢၣ်အံၤန့ၣ် စးထီၣ်လၢလါအ့ဖြ့ၣ် 7 သီအနံၤလံၤလံၤန့ၣ် KNLA ဒီးသုးပာ်ဖှိၣ်တဖၣ် ဒ်သိးကမၤန့ၢ်ဝဲအဂီၢ်ကျဲးစၢးမၤဝဲ, ဒီးလၢပယီၤတကပၤဒ်သိးအသုးကလၢၤသုတလီၤကွံာ်တဂ့ၤအဂီၢ်န့ၣ် ဟဲခးလီၤစၢၤတၢ်လၢကဘီယူၤပူၤန့ၣ်လီၤ. သုးကလၢၤခံဖျၢၣ်န့ၣ် ဘၣ်ဝဲဒၣ်ဖဲ ပပှၤသ့ၣ်တဖၣ်ထီၣ်ခးဝဲဒၣ်အဆၢကတီၢ်လီၤ. မ့မ့ၢ်ဒ်သိးဒီးတၢ်ကစီၣ်ပာ်ဖျါဒုးဘၣ်ဒီးထီၣ်တန့ၢ်ဒံးဘၣ်. အဃိန့ၣ်ဒီး ယဆိကမိၣ်သးလၢခီဖျိလၢ ပှၤလဲၤထီၣ်ခးဝဲဆၢကတီၢ်န့ၣ်ဒီး နပယီၤသ့ၣ်တဖၣ်ဃီ ဟးထီၣ်ပတၢ်ချၢဘူၣ်ဝဲလဲၣ်, ဟးဃုအီၣ်ဃုအီဘူၣ်ဝဲသ့ဧါ. ဒီးတၢ်အီၣ်တၢ်အီန့ၣ်ဒီး ကလီၤစှၤက့ၤ, ဝံၤဘျီန့ၣ်ဒီး အကျိချံပှၤသၣ်ဒီး ကလီၤစှၤက့ၤ. အဃိန့ၣ်ဒီး လၢဝ့ၢ်တကူၣ်န့ၣ်ပံၤဒီးသးကညီၤဘၣ်အဃိ ဟဲလီၤစုၣ်လီၤန့ၢ်အီၤ တၢ်လဲၤလၢတၢ်ချၢကဒီး ဝံၤဘျီန့ၣ်ကွဲးဝဲဒၣ် ဖဲမဟါတနံၤလါအ့ဖြ့ၣ် 8 သီ သနာ်က့ တၢၤလီၤန့ၢ်အပှၤတဖၣ်လၢတၢ်အီၣ်တၢ်အီဒီးတၢ်စုကဝဲၤကျိချံပှၤသၣ်တဖၣ်, ဒီးဖဲအတၢၤလီၤဝဲဝံၤန့ၣ် KNLA တဖၣ် ဟံးန့ၢ်ကွံာ်အတၢ်န့ၢ်ဝဲအဂ့ၢ် ဒူသထူၣ်ကီၢ်ရ့ၣ်အနဲၣ်ရွဲၣ် ပဒိၣ်စီၤအ့နဲၣ်စံးဝဲဒၣ်န့ၣ်လီၤ. မ့ၢ်မၤန့ၢ်ကွံာ်ဝဲဒၣ် ထံအါဆံးစှၤလဲၣ်ဃီဒီး တၢ်ကစီၣ်ဒုးတကွဲးဖျါဝဲဒၣ်ဒံးဘၣ်, တဲဝဲဒၣ်လၢမၤန့ၢ်ကွံာ်ဝဲဒၣ်န့ၣ်လီၤ. ကဲ ပကလဲၤကွၢ်လၢအဝဲဒၣ်ပဒိၣ်စီၤအ့နဲၣ် အဝဲပာ်ဖျါထီၣ်ဝဲ, တဲဝဲဒၣ်ကကအံၤ တၢ်ဘိၣ်လၢအတၢၤလီၤဝဲတဖၣ်န့ၣ် အါဒၣ်တၢ်တက့ၢ် တလဲၤတုၤလၢအဝဲသ့ၣ်အအိၣ်ဘၣ်, ဒီးဟဲက့ၤတုၤဆူပအိၣ်တကပၤတခီလီၤ. အသုးကလၢၤတၢ်လီၢ်အံၣ်အံၣ်ဖိ တဒ်သိးဒီးဖၣ်ပူၣ်ဝီၤလ့ၤသုးကလၢၤဘၣ်. တၢ်ဖိတၢ်လံၤလၢအပှၤဟဲတ့ၢ်လီၤဝဲတဖၣ်အါတက့ၢ် ပပှၤမၤန့ၢ်အတၢ်လီၤ. ပဒိၣ်စီၤအ့နဲၣ်စံးဝဲဒၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး အါတက့ၢ် ဒ်သိးဒီးပဒိၣ်တဲဝဲဒၣ်အသိးန့ၣ် အါတက့ၢ်ပမၤန့ၢ်ကွံာ်အတၢ်, ဒီးလၢအစှၤန့ၣ်ဒုး ကဲထီၣ်က့ၤလၢအသူဝဲသ့ၣ်တဖၣ်အတၢ်, ဒီးတဲဝဲဒၣ် နသုးကလၢၤတက့ဖိန့ၣ် တၢ်အံၤကီၢ်လဲၣ် တဲဝဲ, အတၢ်တလဲၤဒ်သိးဒီးဝီၤလ့ၤ ဒ်သိးဒီးသုးက့ယဲၢ်တကပၤ ဒ်သိးဒီးသုးက့ဃုတကပၤဘၣ်. အဃိသတးခီဖျိလၢအတၢ်အံၣ်အဃိန့ၣ် ဒုးတၢၤလီၤဝဲဒၣ် အတၢ်တလိၤတဆှီဘၣ်စဲဃဲၤ, အနၤ ယမ့ၢ်ကဲဘၣ်ဖုးပှၤသုးဖိဖဲန့ၣ် ယခိးဒိဒီးတၢ်ဂီၤမူဒ်န့ၣ်ဘၣ်ပယီၤ ဟ့ဟ့ ဟ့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 ကလး, အဘၣ်လၢပှၤသုးဖိ အဒိဝဲပှၤတအဲၣ်ဘၣ် ယဆိကမိၣ်သး, အဃိန့ၣ် ပတထံၣ်ဘၣ်တၢ်ဂီၤမူကကန့ၣ်ဘၣ်. ဝံၤဘျီန့ၣ်ဒီး အဝဲကွဲးဝဲဒၣ်ဆူမဲာ်ညါ, တဲဝဲဒၣ်တၢ်ဘိၣ်လၢ ပမၤန့ၢ်တဖၣ်ပၣ်ဃုာ်ဝဲဒီးတၢ်အီၣ်တၢ်အီ, တၢ်စုကဝဲၤ ကျိချံပှၤသၣ်တဖၣ်အမဲာ်ညါ, ပၣ်ဃုာ်စ့ၢ်ကီးဒီး တၢ်စုကဝဲၤလၢအပတီၢ်ထီတကလုာ်န့ၣ် KNU ဒူသထူၣ်အနဲၣ်ရွဲၣ်တဲအါထီၣ်ဝဲန့ၣ်လီၤ. တၢ်လၢပယီၤဟဲတၢၤလီၤဝဲဒၣ်န့ၣ် မ့ၢ်ဝဲဒၣ်တၢ်အီၣ်တၢ်အီ, တၢ်စုကဝဲၤ ကျိချံပှၤသၣ်တဖၣ်တဲဝဲဒၣ်, ဘၣ်ဆၣ်နာ်က့ဒီး ပၣ်ဃုာ်စ့ၢ်ကီးဒီးတၢ်စုကဝဲၤ လၢအပတီၢ်ထီသ့ၣ်တဖၣ်စ့ၢ်ကီး, မ့ၢ်ကဲမတၤဒုးစုကဝဲၤဒုးတဲတဘၣ်ဘၣ်, တၢ်စုကဝဲၤလၢအပတီၢ်ထီသ့ၣ်တဖၣ်န့ၣ်, တဲနာ်က့ယကနၣ်တသ့ဘၣ် ယဲဒၣ်တၢ် ပယီၤကျိာ်တၢ်တဖီၣ်လိာ်သးတယၤဘၣ် တၢ်ယတဲဂုာ်တံၤသကိးတဘျုးဘျီလံ. ကွဲးဝဲဒၣ်ဆူမဲာ်ညါ တဲဝဲကတီၢ်ခဲအံၤန့ၣ် လၢတၢ်မၤန့ၢ်သုးကလၢၤအဂီၢ် ပှၤလၢအကျဲးစၢးတၢ် လၢအမ့ၢ် KNLA ဒီးသုးပာ်ဖှိၣ်တဖၣ် ဒီးပယီၤသုးတဖၣ်အဘၢၣ်စၢၤတၢ်ဒုးတၢ်ယၤဆူၣ်ဝဲဒီး ဒီးလၢပယီၤသုးတကပၤ ဘၣ်ဒိဘၣ်ထံးဘၣ်သံဘၣ်ပှၢ်အါဝဲအဂ့ၢ်န့ၣ် သ့ၣ်ညါဘၣ်လၢ KNU အအိၣ်န့ၣ်လီၤ. လၢတၢ်ထီၣ်ဒုး ကိးဘျီဒဲးဒုးပထံၣ်ဘၣ်စဲဃဲၤလီၤ. တၢ်ဘၣ်ဒိဘၣ်ထံးဒုးကဲထီၣ်လၢခံခီခံကပၤလၢ အဘၢၣ်စၢၤတၢ်ဃီ အဃိန့ၣ်ဒီး ပဘၣ်စံးဘျုးဘၣ်ပသိၣ်ဒူ ပှၤလၢ အဘူၣ်တၢ်သ့ၣ်တဖၣ်တဲညီလိၤလိၤလီၤ ပှၤသ့ၣ်တဖၣ်ပှၤဘူၣ်တၢ်လီၤ. မ့မ့ၢ်ဒ်သိးပှၤဒ်နပျၢ်ထီၣ်တၢ်မဲာ်ညါဒုး အကဲထီၣ်ဘၣ် ထီၣ်တပာ်ဘၣ်န့ၣ် ဘၣ်ဒၣ်လီၤဒီးဟုးဖၢဖျၢၣ်ထဲကတံၤ ဝံၤဘျီန့ၣ်ဒီး ယဆိကမိၣ်သးဒီး တၢ်တဝါကထီၣ်ဒီးတကသါတဖိဒီး ဟဲ ဟဲဒီးအါကဲထီၣ်ဘၣ်. အဝဲန့ၣ်လဲၤတုၤစုလီၤပှၢ်ခီၣ်လီၤပှၢ်တခးပယီၤတကဲဘျီ ပယီၤဟဲတီသံကနၤတၢ်တၢ်လီၤ ယကနၣ်ဃီ ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်သုးက့တၢ တၢ်ပၢဟီၣ်ကဝီၤအပူၤ တၢ်လီၢ်ဒံးအမ့ၢ်လ့က့ၣ် ဒီးဝ့ၢ်တၢ်ပာ်သုးကလၢၤ ဒီးမဲၢ်ပြဲးခံ ပနွဲၢ်ပှၢ်သုးကလၢၤတဖၣ်န့ၣ် မ့ၢ်သုးကလၢၤလၢအဒိၣ်တဖၣ် ဒီးမ့ၢ်တၢ်လီၢ်တဖၣ်လၢ KNLA မၤဝဲတန့ၢ်ဒံးဘၣ်တဖၣ်န့ၣ်လီၤ. ကနၣ်ကနၣ်ဃီဒီး အတၢ်န့ၣ် သုးကလၢၤဖးဒိၣ်အိၣ်တဘျုးဖျၢၣ်ညါဒံးနီၤ, ဘၣ်ဆၣ်ဒီးပနၢ်ပၢၢ်သ့လီၤ. တၢ်လၢတၢ်အိၣ်သးဖီခိၣ် တၢ်လၢတၢ်ဒုးတၢ်ယၤတဘျီန့ၣ် ဒ်သိးလၢယတဲတ့ၢ်လံတဘျုးဘျီညါ, တၢ်ဒုးတဘျီန့ၣ် လၢကျိၣ်လၢစ့တစှၤဘၣ်. ခါခါအံၤဃီကျိချံဂီၢ်ပှ့ၤဒိၣ်ထီၣ်ဒီး ကျိဖိအချံနခွဲးတထံၣ်န့ၣ် ထူလၢန့ၣ် လွဲၢ်လံ 10 ဘျဲၣ်, နခွဲးဘၣ် ထူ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 ဒ်န့ၣ် လၢစ့စှၤဝဲသ့ဧါ, ထဲလၢကျိဖိချံလီၤ. နပှၤသုးဖိထီၣ်ဒုးတၢ်ပှဲၤကယၤလီၤတဘျီ ဟ့ၣ်တၢ်အဒိ 200, နခွဲးတဘျီဃီ ပြူၤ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 လၢ လၢစ့စှၤဘၣ် အကကွဲၢ်လၢ်ဆံ တၢ်ဒုးတၢ်ယၤတဘျီတဘျီန့ၣ်, အဃိသတးဒီးန့ၣ်ဒီး အဲၣ်ဒိးလၢနကဘၣ်ဘၣ်ဂီၢ်က့ၤလီၤ. မ့ၢ်နကျိချံမ့ၢ်အိၣ် တဂၤတိၢ်လီၤဒုးလဲၤထီၣ်တဂ့ၤ, အဝဲန့ၣ် သးဂ့ၤထီၣ်ဒိၣ်ခိၣ်ဒိၣ်ဆံးဒီး နဘၣ်တဖိဟဲက့ၤစံၣ်ကဒါက့ၤလီၤ အဝဲန့ၣ်. ဝံၤဘျီန့ၣ် တၢ်ကစီၣ်ကွဲးဝဲဆူမဲာ်ညါ ဖဲအပူၤကွံာ် 2023 2024 နံၣ်သနာ်က့ ဝ့ၢ်တၢ်ပာ်သုးကလၢၤအံၤန့ၣ် KNLA ဒီးသုးပာ်ဖှိၣ်တဖၣ်ထီၣ်ဒုးကးတံာ်ဃာ် အဝဲသ့ၣ်အတၢ်ဟးထီၣ်ဟးလီၤကျဲတဖၣ်အိၣ်ဝဲအသိး, လၢပယီၤသုးတကပၤန့ၣ် ဖဲဟဲတ့ၢ်လီၤန့ၢ်အပှၤတၢ်ဖိတၢ်လံၤလၢကဘီယူၤဖီခိၣ်အခါ တၢ်မၤန့ၢ်ကွံာ်အတၢ်အိၣ်ဝဲန့ၣ်လီၤ. လၢအပူၤကွံာ် 2023 2024 လၢအပူၤကွံာ် 3 နံၣ် လၢန့ၣ်အဆၢကတီၢ်ခါန့ၣ်ဒီး ပယီၤသုးန့ၣ် တဲဝဲဒၣ်ဟဲတၢၤလီၤန့ၢ်အပှၤတၢ်အိၣ်က့ၤဖဲန့ၣ်န့ၣ်, ဒီးပပှၤမၤန့ၢ်ကွံာ်ဒီးအတၢ်က့ၤ ဝံၤဘျီကွဲးက့ၤဝဲဒၣ်လၢကတၢၢ် တဲဝဲဒၣ် ဒူသထူၣ်ကီၢ်ရ့ၣ်အံၤ ဖဲအပူၤကွံာ် လါ February ဒီးလါ March အပူၤန့ၣ် KNLA ဒီးသိၣ်မှံၤပာ်ဖှိၣ်တဖၣ် ဒီးပယီၤသုးကရူၢ်တဖၣ်အဘၢၣ်စၢၤတၢ်ဒုးလိာ်သးကဲထီၣ်ဝဲ 31 ဘျီ, ဒီးလၢတၢ်ဒုးအပူၤ ပယီၤသံ 22 ဂၤ, ဒီးဘၣ်ဒိ 14 ဂၤအန့ၣ် သ့ၣ်ညါဘၣ်လၢသုးက့တၢစရီကျၢၢ်တံၢ်တၢ်ပာ်ဖျါအပူၤန့ၣ်လီၤ. လၢအကတၢၢ်န့ၣ်ဒီး အဝဲပာ်ဖျါက့ၤဝဲဒၣ်တၢ်ဒုးတၢ်ယၤအကစီၣ် လါမတၤဒ်လဲၣ် ကီၢ်ရ့ၣ်အပူၤ လါ February လါမၤစး ခံလါအတီၢ်ပူၤ တၢ်ဒုးန့ၣ် ကဲထီၣ်ဝဲဒၣ်ပှဲၤဘျီလဲၣ် တဲဝဲဒၣ်မူကီး 31 ဘျီ, ပယီၤန့ၣ်သံဝဲဒၣ် 22 ဂၤ, ဒီးဘၣ်ဒိဝဲဒၣ် 14 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်စရီလၢတၢ်ပာ်ဖျါဃာ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့တၢတကပၤ ပယီၤဟဲတၢလီၤန့ၢ်အပှၤတၢ်ဘိၣ်န့ၣ်ဒီး ကဲထီၣ်ဝဲဒၣ် ပတၢ်လၢအအါတဲဝဲဒၣ် တုၤလီၤလၢအသုးဝဲသ့ၣ်တဖၣ်အစုပူၤလၢအစှၤန့ၣ်လီၤ. ဒုးသ့ၣ်ညါလိာ်သး ခံခီယၢ်ပၤလၢထဲထဲအံၤလီၤ. တၢ်ဘျုး.